နံၤလၢအဂ့ၤ, ပစံးဘျုးယွၤဒိၣ်မး လၢကစၢ်ယွၤဟ့ၣ်ဒံးပှၤ တၢ်ဆၢကတီၢ်ခွဲးဂ့ၤယာ်ဘၣ် လၢပကအိၣ်မူမၤလၤကပီၤကစၢ်ယွၤလီၤ. ဒီးလီၤဆီဒၣ်တၢ် ကွၢ်ဒါက့ၤ လၢတၢ်စံးဘျုးမၤလၤကပီၤက့ၤကစၢ်ယွၤအဂီၢ် ဒီးလီၤဆီဒၣ်တၢ် ပမၤသကိးဘၣ်ယွၤတၢ်သးခုကစီၣ်တၢ်ဖံးတၢ်မၤအပူၤကတၢၢ် လၢပဝဲခၢၣ်သးကလံၤစိးကဝီၤအံၤအပူၤ တၢ်ဆၢဂ့ၤဆၢဝါ သးဝံၣ်သကိးဟဲလီၤကစၢ်ယွၤ ဒ်ပပာ်ထီၣ်လံာ်စီဆှံတဆၢ မ့ၢ်ဝံၤဒီး အဝဲဒၣ်သရၣ်စီဆှံ ပှၤဘၣ်မၤလၢတၢ်ထုကဖၣ် ဒ်ပကဆီတလၢစီဆှံစီဆှံလီၤ. ယကစံးထီၣ်ပတြၢၤနၤလၢယသးဒီဖျၢၣ်ညါ, လၢကစၢ်သ့ၣ်တဖၣ်အမဲာ်ညါန့ၣ် ယကသးဝံၣ်ထီၣ်နၤလီၤ. ယကဘူၣ်ထီၣ်ဘါထီၣ်တၢ်ဆူနဟံၣ်စီဆှံအအိၣ်, ဒီးယကစံးထီၣ်ပတြၢၤနမံၤလၢနဘျုးနဖှိၣ်အဃိ, ဒီးနတၢ်မ့ၢ်တၢ်တီအဃိလီၤ. အဂ့ၢ်ဒ်အံၤ, နပာ်နကလုၢ်ကထါဒိးန့ၢ်နမံၤခဲလၢာ်တက့ၢ်လီၤ. ကဲ ပဃ့ဘါထုကဖၣ်ကစၢ်ယွၤ. တဲပမူစီဆှံယွၤကစၢ်လၢခိၣ်, ပသးခုဒီးပစံးဘျုးနၤလီၤ. ပကွၢ်ဒါက့ၤ ဃုသီနဆှၢပှၤလီၤ လၢတၢ်လဲၤတၢ်က့ၤ တၢ်အိၣ်တၢ်ဆိး တၢ်ဖံးတၢ်မၤ, ဒီးတနံၤညါအံၤ မ့ၢ်ကစၢ်မုၢ်နံၤစီဆှံ လၢပကအိၣ်မူဒီးမၤလၤကပီၤက့ၤနၤခီဖျိ ပဟဲထီၣ်လၢကစၢ်သးဘိယွၤအတၢ်လုၢ်ဟံၣ်အပူၤ, လၢတၢ်စံးဘျုးမၤလၤကပီၤက့ၤနၤ, လၢတၢ်ဘူၣ်ထီၣ်ဘါထီၣ်နၤ လၢတနံၤညါအံၤအဂီၢ်န့ၣ်လီၤ. ပစံးဘျုးနၤဒိၣ်မး လၢနဟ့ၣ်ပှၤတၢ်ခွဲးတၢ်ယာ်လီၤ. ဒီးကစၢ်ယွၤဆိၣ်ဂ့ၤက့ၤပတၢ်ဘူၣ်တၢ်ဘါတကတီၢ်ညါအံၤ, စးလၢအခီၣ်ထံးအခၢၣ်သးအကတၢၢ်, ကစၢ်ယွၤကဆိၣ်ဂ့ၤအီၤ, ကမ့ၢ်တၢ်လုၢ်မူ လၢအထုးထီၣ်ဘၣ်ဆူကစၢ်သးဘိယွၤအအိၣ်, စးလၢတၢ်သးဝံၣ်စံးထီၣ်ပတြၢၤနၤ, ကစၢ်ယွၤကလုၢ်ကထါ ဃုာ်ဒီးတၢ်ထုကဖၣ်လၢဘၣ်တၢ်ဟ့ၣ်ထီၣ်အသးခဲလၢာ်န့ၣ်, ကစၢ်ယွၤဆိၣ်ဂ့ၤက့ၤပှၤ, ကျၢၢ်ဘၢက့ၤပှၤ လၢပတၢ်ဘူၣ်တၢ်ဘါတတီၤညါအံၤ စးလၢ ဆိၣ်ဂ့ၤက့ၤပှၤ လၢယ့ၣ်ၡူးခရံာ်အမံၤ ဃ့ကိးသးညါဆူမၤတၢ် ပမူစီဆှံယွၤကစၢ်ဧၢ, အၤမ့ၣ တနံၤညါအံၤ, တနံၤညါအံၤန့ၣ် ဒ်ပဖိပၢ်သ့ၣ်ညါတ့ၢ်အသိးလီၤ. အဃိန့ၣ် အဝဲဒၣ် ပကဝီၤတၢ်သးခုကစီၣ်ဝဲ ပကဟဲအိၣ်သကိးဘၣ်, ဒ်န့ၣ်အသိး ပကဝီၤတမံၤဒံး အအိၣ်သကိးစ့ၢ်ကီးတၢ်အိၣ်ဖှိၣ်လၢတနံၤညါအံၤအပူၤ, မ့မ့ၢ်ယနီၢ်ကစၢ်ဒၣ်ယဲန့ၣ် ဟဲက့ၤလီၤဘၣ်က့ၤဝဲ ဒီးလၢအဂၤတမံၤန့ၣ်ဒီး အဝဲ ခဲမဟါက ကဲ အဆိ ဆၢဂ့ၤဆၢဝါလိာ်သကိးပသးလၢ နံၤလၢအဂ့ၤ, ပစံးဘျုးယွၤဒိၣ်မး လၢကစၢ်ယွၤဟ့ၣ်ဒံးပှၤ တၢ်ဆၢကတီၢ်ခွဲးဂ့ၤယာ်ဘၣ် လၢပကအိၣ်မူမၤလၤကပီၤကစၢ်ယွၤလီၤ. ဒီးလီၤဆီဒၣ်တၢ် ကွၢ်ဒါက့ၤ လၢတၢ်စံးဘျုးမၤလၤကပီၤက့ၤကစၢ်ယွၤအဂီၢ် ဒီးလီၤဆီဒၣ်တၢ် ပမၤသကိးဘၣ်ယွၤတၢ်သးခုကစီၣ်တၢ်ဖံးတၢ်မၤအပူၤကတၢၢ် လၢပဝဲခၢၣ်သးကလံၤစိးကဝီၤအံၤအပူၤ, ဖဲ 2022 န့ၣ် ပတၢ်အိၣ်ဖှိၣ်လၢအအါထီၣ်ဝဲဒၣ်န့ၣ် ခံဖု, လၢအပူၤကွံာ်န့ၣ် အိၣ်ဝဲဒၣ်အဖှိၣ် 10, ခဲအံၤန့ၣ် အိၣ်ဝဲဒၣ် 12 ဖှိၣ် လၢခၢၣ်သးကလံၤစိးကဝီၤ, အဝဲပစံးဘျုးယွၤဒိၣ်မး လၢပတၢ်ဂံၢ်တၢ်ဘါ လၢယွၤအတၢ်ဖံးတၢ်မၤအါထီၣ်အဃိ အဝဲမ့ၢ်တၢ်သးခုလီၤ. ဒီးလီၤဆီဒၣ်တၢ်အဲၣ်ဒိးဒုးသ့ၣ်ညါ ယနီၢ်ကစၢ်ဒၣ်ယဲ လၢပဂီၢ်ပူၤ တၢ်ဘၣ်ထွဲလၢပဂီၢ်တၢ်သးခုကစီၣ်အဂီၢ်အပူၤန့ၣ် ဒ်အမ့ၢ် ပှၤဘၣ်မူဘၣ်ဒါ ခီဖျိ ပှၤတဂၤလၢအမ့ၢ် တၢ်သးခုကစီၣ်ဝဲၤကျိၤ ပှၤနဲတၢ်တဂၤန့ၣ်လီၤ. အဝဲန့ၣ်လၢပဂီၢ်ပူၤ မ့ၢ်ယမူယဒါ မ့မ့ၢ်လၢတၢ်အိၣ်ဖှိၣ်အပူၤခါန့ၣ် အဲၣ်ဒိးဒုးသ့ၣ်ညါကဒီးသု လၢတၢ်အိၣ်ဖှိၣ်ဘၣ်ထွဲခါန့ၣ် ယၤန့ၣ် ယဟဲဝဲဒၣ်လၢထံမိၢ်ပှၢ် တၢ်အိၣ်ဖှိၣ်အပူၤ, ဒီးလၢတၢ်အိၣ်ဖှိၣ်အပူၤန့ၣ် တၢ်ဘၣ်ထွဲလိာ်သးအိၣ်စ့ၢ်ကီး ဒ်ပမ့ၢ်ယွၤပှၤမၤသကိးတၢ်တဖၣ်န့ၣ်လီၤ. လၢတၢ်အိၣ်ဖှိၣ်အပူၤန့ၣ် ယတၢ်ဘၣ်ထွဲဒ်အမ့ၢ် ပှၤဆှၢတၢ်သးဝံၣ်တဂၤန့ၣ်လီၤ. တၢ်ဘျုးတၢ်ဖှိၣ် ကစၢ်ယွၤဆိၣ်ဂ့ၤဆိၣ်ဝါ, ဒီးလၢဟံၣ်ဖိဃီဖိအီၤဒုန့ၣ် ယအိၣ်ဒီးယဖိယဲၢ်ဂၤ, ဖိယဲၢ်ဂၤန့ၣ် အပိာ်မုၣ်ကိးဂၤဒဲးလီၤနီၤ. စံးဘျုးကစၢ်ယွၤဒိၣ်မးနီၤ. အဃိန့ၣ် ယဲယမံၤအီၤန့ၣ် စီၤအၤစဲးမူနီၤ. အဃိန့ၣ် မ့မ့ၢ်ယဒီပုၢ်ဝဲၢ်လၢ အဝဲဒၣ်လၢထါမ့ၢ်သ့ၣ်တဖၣ် ဝဲကိးယၤလၢသရၣ်အါစဲး, သရၣ်အါစဲးလီၤ ဝဲကိးယၤန့ၣ်. အဃိန့ၣ်ဒီး တနံၤညါအံၤန့ၣ် အဝဲ ဟဲထံၣ်ဘၣ်သုဒီးသးခုဒိၣ်မးလီၤ. သုမ့ၢ်ဖိပှဲၤဒီးတၢ်လံၤဝ့, အဃိန့ၣ်ဒီးပထံၣ်လီၤဒီးပကွၢ်ပှဲၤဒီးတၢ်ဂံၢ်တၢ်ဘါ, ဒီးပှဲၤဒီးတၢ်သူၣ်ခုသးခုလီၤ. ယဲယမူယဒါတၢ်ဖံးတၢ်မၤ လၢခၢၣ်သးကလံၤစိးကဝီၤန့ၣ် ဒ်ကဝီၤနဲၣ်ရွဲၣ်တဂၤအသိး, ဒီးမ့ၢ်ကွၢ်က့ၤ မ့ၢ်အဲၣ်ဒိးဒုးသ့ၣ်ညါလိာ်သးတစဲးဖိန့ၣ်န့ၣ် ပကဝီၤပူၤန့ၣ်န့ၣ် တၢ်အိၣ်ဖှိၣ်လၢမၤသကိးတၢ် အိၣ်ဝဲဒၣ် 12 ဖှိၣ်, ရ့လိာ်မုာ်လိာ်န့ၣ် အိၣ်ဝဲဒၣ်ခံဖှိၣ်, အဃိန့ၣ်ဒီးလၢပ Nebraska ဝဲန့ၣ် တၢ်အိၣ်ဖှိၣ်အိၣ်ဝဲဒၣ် အတံၢ်နီၣ်န့ၣ် အိၣ်ဝဲဒၣ်နွံဖု, အရ့လိာ်န့ၣ် အိၣ်ဝဲဒၣ်တဖု, အဃိန့ၣ်ဒီး အဝဲပမၤသကိးတၢ်လၢ state အီၤန့ၣ် အိၣ်ဝဲဒၣ်လွံၢ်ဘ့ၣ်, တၢ်အိၣ်ဖှိၣ် 12 ဖု ဘၣ်ဃုာ်ဒီးရ့လိာ်ခံဖုန့ၣ် အဝဲ state လွံၢ်ဘ့ၣ်ကျၢၤပၢဝဲဒၣ်, state လွံၢ်ဘ့ၣ်န့ၣ်မ့ၢ်ဝဲဒၣ် Nebraska အကီၢ်စဲၣ်, Colorado အကီၢ်စဲၣ်, ဒ်န့ၣ်အသိး အဝဲ Missouri, Missouri အဝဲ အကီၢ်စဲၣ်, ဒီးဒ်န့ၣ်အသိး Kansas City, အဝဲန့ၣ် Kansas အ state ဝဲန့ၣ်, ပမၤသကိးတၢ် မုာ်ဒိၣ်မး ဒ်ပကဝီၤအိၣ်ဒီးတၢ်တိာ်ပာ်အသိး, မၤလၤကပီၤဘၣ်ယွၤလၢ အနံၣ် 10 တၢ်စံးဘျုးယွၤ, ဒီးပမ့ၢ်ကွၢ်က့ၤ ဒ်ပကဝီၤခိၣ်ပာ်ဖျါထီၣ်ဝဲဒၣ်အသိးလီၤ. အဝဲဒၣ် ပကီၢ် KBC USA န့ၣ် အိၣ်ဝဲဒၣ်ဒီးကဝီၤနွံကဝီၤ, လၢကဝီၤနွံကဝီၤအကျါန့ၣ် ပှၤလၢအတၢ်ကဲထီၣ်လိၣ်ထီၣ် ပကတဲလၢတၢ်စံးဘျုးက့ၤယွၤလၢအနံၣ်ပှဲၤထီၣ်ပှဲၤန့ၣ်ပှဲၤန့ၣ် ကဲထီၣ်လိၣ်ထီၣ်န့ၣ် မ့ၢ်ဒၣ်ထဲပကဝီၤ Central North တကဝီၤလၢအိၣ်ဒီး တၢ်မၤလၤကပီၤဘၣ်ယွၤလၢနံၣ် 10 တၢ်စံးဘျုးယွၤ လိၤလိၤန့ၣ် ပသ့ၣ်ညါဘၣ်လီၤ. အဃိဒီး တၢ်အံၤန့ၣ်တမ့ၢ်လၢ အဝဲပတဖုတၢ်အိၣ်ဖှိၣ်တဖုအဃိဘၣ်, မ့ၢ်လၢတၢ်အိၣ်ဖှိၣ်ကိးဖုဒဲးမၤသကိးတၢ်အဂ့ၤကတၢၢ်အဃိန့ၣ်ဒီး ပနံၣ် 10 တၢ်စံးဘျုးယွၤန့ၣ် ပမၤဘၣ်အဂ့ၤဂ့ၤ, ဒီးပနာ်စ့ၢ်ကီးလၢ ဆူညါဆူညါအနံၣ်သ့ၣ်တဖၣ် လၢ 25 နံၣ်တၢ်စံးဘျုးယွၤ Jubilee မ့ၢ်ဂ့ၤ, တၢ်သ့ၣ်တဖၣ်န့ၣ်စ့ၢ်ကီးန့ၣ်န့ၣ် ပနာ်စ့ၢ်ကီးလၢ ကတုၤအိၣ်ဘၣ်ဒီးတၢ်သ့ၣ်တဖၣ်န့ၣ် ကကဲထီၣ်လိၣ်ထီၣ်ဝဲဒၣ် ဂ့ၤဂ့ၤန့ၣ်လီၤ. ဂ့ၤဂ့ၤကလဲာ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဒုးသ့ၣ်ညါဘၣ်ဃးဒီးကဝီၤအတၢ်ဖံးတၢ်မၤ တစဲးတက့ၢ်လီၤ. မ်ယွၤကဆိၣ်ဂ့ၤ လၢကညီဘျၢထံခရံာ်ဖိတၢ်အိၣ်ဖှိၣ် ကိးဒံနီၢ်ဒဲးတက့ၢ်လီၤ. ယဲယမံၤလၢအဲၣ်အဲၣ်မး, ပှၤကိးယၤလၢအဲၣ်အဲၣ်, မ့မ့ၢ်လၢအနီၢ်ကီၢ်န့ၣ်လၢယ ID ပူၤန့ၣ် အိၣ်ဝဲဒၣ်လၢအံၣ်အံၣ်မး, ယလဲၤတၢ်မၤလိာ်ပှၤကိးယၤလၢအံၣ်အံၣ်န့ၣ်မး, လၢကဟဲလၢ သးသးန့ၣ် အကဲဝဲဒၣ် UN န့ၣ် ကွဲးန့ၢ်ယမံၤန့ၣ် ကွဲးဝဲလၢ အံၣ်အံၣ်ဒီးမး, အံၣ်အံၣ်အံၣ်ဒီး ပှၤဖးကလၢအံၣ်အံၣ်မး, အကမၣ်လီၤအဃိန့ၣ် ပှၤလၢယ ID ပူၤန့ၣ် အိၣ်ဝဲဒၣ်လၢအံၣ်အံၣ်လီၤ. မ့မ့ၢ်လၢအနီၢ်ကီၢ်ဒ်မ့ၢ်ဒၣ်အဲၣ်အဲၣ်လီၤမး, ပဘၣ်ဆီတလဲကလဲခံလီၤမး ဆိကမိၣ်မံၤဒ်မး, အဃိန့ၣ် ဒီးလၢ တၢ်အိၣ်ဖှိၣ်ပူၤန့ၣ် ဖဲအံၤန့ၣ် ယမၤသကိးန့ၣ် ဟဲဝဲဒၣ်လၢ ထံမိၢ်ပှၢ်နီၤ, ထံမိၢ်ပှၢ်တၢ်အိၣ်ဖှိၣ်, ဒီးလၢတၢ်အိၣ်ဖှိၣ်ပူၤစ့ၢ်ကီးဒီး ပမၤသကိးတၢ်ဒီး မူဒါန့ၣ်မ့ၢ်ဒၣ် ဘၣ်ဃုစ့ၢ်ကီးဝဲဒၣ်လၢပှၤသးစၢ်ကျါမး, မ့ၢ်ဒၣ်ပှၤသးစၢ်ကျဲးစၢးကလိခိၣ်ခံမး, မ့မ့ၢ်လၢပဝဲ ပသးခုကစီၣ်ဝဲၤကျိၤကျါစ့ၢ်ကီး အါတက့ၢ်စ့ၢ်ကီးလၢပှၤခံမး, ပကျါန့ၣ်တဂၤမး အဝဲဒၣ် ဘၣ်ဃးလၢပှၤပူၤစ့နီၤ, ပှၤစဲးစ့နီၤ ဆိကမိၣ်နီၤ, မ့ၢ်ဒၣ်န့ၣ်လီၤ. Hello, အဆိကတၢၢ်စံးဘျုးက့ၤကစၢ်ယွၤလီၤ. မ့ၢ်ကစၢ်ယွၤအဘျုးအဖှိၣ်အဃိသတးဒီး ပဟဲဒီးထံၣ်လိာ်ဘၣ်သကိးသး, ဒီးပကညီလ့ချၢၣ်တၢ်အိၣ်ဖှိၣ် မ့ၢ်တၢ်သးခုလီၤ. ဒီးပာ်ကဖၢလၢဘၣ်ယသး လၢယဟဲဘၣ်တၢ်အိၣ်ဖှိၣ်ဝဲအံၤလီၤ. ဘၣ်မနုၤလဲၣ်လၢပ Central North န့ၣ် ပလ့ချၢၣ်တၢ်အိၣ်ဖှိၣ်အံၤန့ၣ် အိၣ်ဝဲဒၣ်လၢ top လီၤ. တၢ်ပြၢပှဲၤဘျီလဲၣ်န့ၣ် လ့ချၢၣ်န့ၣ်မ့ၢ်အိၣ်လၢတၢန့ၣ် Omaha အိၣ်လၢခံ, Omaha န့ၣ် အိၣ်လၢလီၢ်ခံတစဲးတစဲးမးမးလီၤ. လ့ချၢၣ်န့ၣ် လၢတၢ်ကိးမံၤဒဲးလီၤနီၤ, လၢတၢ်ပြၢတၢ်သးဝံၣ်ဂ့ၤ လံာ်စီဆှံဂ့ၤ လၢတၢ်ကိးမံၤဒဲးန့ၣ်နီၤ, အိၣ်လၢတၢလီၤ. အဃိသတးန့ၣ် ပာ်ကဖၢလၢဘၣ်သးလၢဟဲ ဒီးရ့လိာ်မုာ်လိာ်လီၤ. ဒီးအဂၤတကးဘၣ် ခီဖျိကစၢ်ယွၤတၢ်ဖံးတၢ်မၤ အဝဲသ့ၣ်တဖၣ်န့ၣ် ကဲတၢ်မၤလိလၢအဂ့ၤအဃိသတးန့ၣ် ဖိသၣ်ဒီးဘူးဒီးတံၢ်ယဲနီၤ, မ့ၢ်တဲန့ၣ်နီၤ, ဒီးဖိသၣ်ဟဲပာ်မံၤလၢယဲနီၤ, ဘၣ်မတၤလဲၣ်နီၤ, မ့ၢ်ပှၤသ့ၣ်တဖၣ်လၢဆူမးလၢ ကစၢ်ယွၤတၢ်ဖံးတၢ်မၤနီၤ, မ့ၢ်တဲလၢတၢ်ကတိၤလၢမုၢ်ဆ့ၣ်မုၢ်ဂီၤန့ၣ်နီၤ, ပပာ်ကဖၢလၢဘၣ်သး လၢတၢ်အိၣ်ဖှိၣ်ဖဲအံၤ မ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်ယွၤဒီးအဲၣ်ကစၢ်ယွၤ အဃိသတးန့ၣ်ဒီး ပကွၢ်ဒီးကဲထီၣ်တၢ်မၤလိ တၢ်ကွၢ်လိအဂ့ၤဒိၣ်မး လၢပဝဲဒၣ်တၢ်အိၣ်ဖှိၣ်အဂၤသ့ၣ်တဖၣ်အဂီၢ်လီၤ. ပစံးဘျုးက့ၤအဝဲသ့ၣ်လၢတူၢ်လိာ်ပှၤလၢတနံၤညါအံၤလီၤ. ယဲဒၣ်န့ၣ်ယမံၤန့ၣ် ယကတဲလၢယမံၤလၢအမဲရကၤကီၢ်အံၤလီၤနီၤ, ယတဲလၢမံၤလၢအဂၤန့ၣ် မ့ၢ်အိၣ် အမဲရကၤကီၢ်အံၤန့ၣ်နီၤ, အိၣ်ဝဲဒၣ်ဒီး last name ခဲန့ၣ် ဟဲလၢအမဲရကၤန့ၣ် ဆီတလဲမံၤလၢာ်လံနီၤ. ယမံၤခဲလၢာ်ခဲဆ့န့ၣ်လၢ အမဲရကၤ citizen ပူၤန့ၣ် နီၢ်ခွံလ့နီၤ. ဒီးယၤန့ၣ် ယဆီဟံၣ်ဆီဃီလံနီၤ, ယဟံၣ်ဖိဃီဖိအိၣ်လံ, ဒီးယသရၣ်န့ၣ်နီၤ သုကသ့ၣ်ညါလံနီၤ, တနီၤနီၤ ဘၣ်ဆၣ်န့ၣ် တနီၤနီၤတသ့ၣ်ညါဒံးဘၣ်, ဒ်သိးသရၣ်တဲမုၢ်ကီၢ်န့ၣ်နီၤ, မ့ၢ်ဝဲဒၣ်သရၣ်ဒိၣ်ကွဲကဘီလံနီၤ, ပဖိအိၣ်သၢဂၤ, ဖိခွါခံဂၤ ဒီးဖိမုၣ်တဂၤလီၤ. မ့မ့ၢ်တၢ်မိၢ်န့ၣ် ကိးလၢကလံၤလါမိၢ်လီၤ. တၢ်ဖံးတၢ်မၤနီၤ, တၢ်ဖံးတၢ်မၤလၢနီၢ်ခိန့ၣ်နီၤ, နီၢ်ခိတၢ်ဖံးတၢ်မၤ မ့မ့ၢ် company တၢ်မၤဒုးဟးမၤဘၣ်ဒီဒူၣ်လံ ဘၣ်ဆၣ်သနာ်က့ဒီးအိၣ်ဘှံးလံနီၤ, မၤတနံၣ်န့ၣ် company တၢ်မၤအိၣ်ခံဖျၢၣ်သၢဖျၢၣ်နီၤ, မၤစံၣ်ထီၣ်မၤစံၣ်ထီၣ် တထၢနီတဖျၢၣ်ဘၣ်နီၤ. ခဲခဲအံၤန့ၣ် မၤက့ၤတၢ်လၢနီၢ်ခိတၢ်မၤန့ၣ် မ့ၢ်ဝဲဒၣ်တၢ်ကွၢ်သူၣ်က့သးပှၢ် ဒီးမၤစၢၤက့ၤတၢ်လၢတၢ်အိၣ်ဖှိၣ်တၢ်ဖံးတၢ်မၤန့ၣ်လီၤ. တၢ်အိၣ်ဖှိၣ်လၢနီၢ်ခိန့ၣ် မ့ၢ်ဝဲဒၣ်တၢ်ကွၢ်ထွဲသူၣ်က့သးပှၢ်, မ့မ့ၢ်လၢနီၢ်သးတၢ်ဖံးတၢ်မၤန့ၣ်နီၤ လၢဘၣ်ထွဲဒီး OKBC တၢ်အိၣ်ဖှိၣ်နီၤ, အိၣ်မးကညီဘျၢထံခရံာ်ဖိတၢ်အိၣ်ဖှိၣ်န့ၣ်နီၤ မ့ၢ်ဝဲဒၣ် တၢန့ၣ် သိၣ်လိဝဲဒၣ်နီၤ ခးတၢ်နီၤ, ခးတၢ်သရၣ်မုၣ်လၢမ့ၢ်ကသိၣ်ဒီး Sunday School ဖိလံၤလၢ 13 နံၣ်တုၤလၢ 16 နံၣ် junior တီ, ဒီးမူဒါခံခါတခါန့ၣ် မ့ၢ်ဝဲဒၣ်တၢ်ကယၢကယဲ ပကိးလၢနီၤ တၢ်ကွၢ်ထွဲသရိာ် တၢ်ဃံတၢ်သွဲၣ်စီသ့ၣ်တဖၣ်န့ၣ် အဝဲန့ၣ်ကဲဝဲဒၣ်မူဒါခိၣ်, ဒီးခံမံၤတမံၤ မ့ၢ်စ့ၢ်ကီးဝဲၤဒၢးမူဒါခိၣ်လၢသရိာ် OKBC, သၢမံၤတမံၤ မ့ၢ်စ့ၢ်ကီးပှၤကွဲးနီၣ်တၢ်ခံဂၤတဂၤလၢတၢ်အိၣ်ဖှိၣ်ပူၤ လၢ OKBC တၢ်အိၣ်ဖှိၣ်ပူၤန့ၣ်လီၤ. တၢ်ဘျုး တၢ်ဘျုးဒိၣ်မးနီၤ, ပှၤလၢဂ့ၤ လၢနံၤလၢဂ့ၤကိးဂၤဒဲးနီၤ, စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး ခီဖျိလၢပထံၣ်လိာ်ပသး ဒီးပမဲာ်သၣ်ဖိတဂၤဒီးတဂၤန့ၣ် နံၤကမှံဝဲဒၣ်အဃိန့ၣ်နီၤ, ပစံးဘျုးဘၣ်ကစၢ်ယွၤအဘျုးအဖှိၣ်လၢ ကစၢ်ယွၤပှ့ၤမံပှၤ ဒီးပမံဒီးပဂဲၤဆၢထၢၣ်ဘၣ်ဒံးလၢတဂီၤညါအံၤအဃိဒီး ဘၣ်စံးဘျုးကစၢ်ယွၤအဂီၢ်လီၤ. အဃိန့ၣ် မ့မ့ၢ်လၢယၤခီဒုးဆိကမိၣ်ဒုး ယတတဲအါအါလၢၤဘၣ်, ဘၣ်မနုၤလဲၣ်န့ၣ် အါတက့ၢ်လၢပှၤသ့ၣ်ညါယၤလံ, အဃိန့ၣ် ပကဲ နီၢ်ကီၢ်ဒုး သရၣ်တဲအီၤဒီးပှၤတမှံၤနီၤ, နီၢ်ကီၢ်ဒုး အဝဲယၤဒုး ပှၤတမှံၤနာ်က့န့ၣ် ဟီဒုးဒီး ပကတဲမးလၢပသ့ၣ်ညါနၢ်ဟူလီၤပသးလံ, အဃိသတးန့ၣ်ဒီး အဝဲပတ interview ပတတဲထီထီလၢၤဘၣ်, ပမ့ၢ်ဟးလၢပှၤတၢ်အိၣ်ဖှိၣ်လၢအဂၤဒုးဒီး ပှၤတသ့ၣ်ညါပှၤဘၣ်ဒီး ပကတဲထီအါထီၣ်က့နီၤ, အဃိသတးန့ၣ်ဒီး စံးဘျုးဘၣ်ကစၢ်ယွၤအဘျုးအဖှိၣ်လီၤ. အဝဲလၢယနီၢ်ကစၢ်န့ၣ် ပှၤကိးယမံၤလၢ နီၢ်အဲၣ်ကီၢ်ခုၣ် မ့မ့ၢ်လၢယ UN ပူၤအီၤဒ်န့ၣ် အိၣ်ဝဲဒၣ်လၢ ထဲကီၢ်ခုၣ်လီၤ ခံဖျၢၣ်လီၤ. မ့မ့ၢ်လၢအဝဲပကစၢ်မံၤလၢခဲလၢာ်ကၠီဘျီဒ်န့ၣ် ကဲဝဲဒၣ်နီၢ်အဲၣ်ကီၢ်ခုၣ်, အဃိန့ၣ်လၢမူဒါဒီးတၢ်ဖံးတၢ်မၤအီၤဒ်န့ၣ် ယမၤတၢ်လၢ ကဝီၤတၢ်သးခုကစီၣ်န့ၣ် ဒ်အမ့ၢ်ဝဲဒၣ်ပှၤပၢၤစ့တဂၤ ဒီးအဝဲမ့မ့ၢ်လၢတၢ်အိၣ်ဖှိၣ်ပူၤမီၤဟီန့ၣ်ဒီး ပမၤသကိးတၢ် ဒ်အမ့ၢ်ဝဲဒၣ်ယွၤပှၤမၤသကိးတၢ် အဃိသတးဒီး မၤသကိးတၢ်လၢသိၣ်လိစၢၤဝဲဒၣ် Sunday School လၢတီၤသးစး, မ့မ့ၢ်လၢအဝဲပိာ်မုၣ်ကရၢတခီပၤလၢတၢ်အိၣ်ဖှိၣ်ပူၤန့ၣ် ဒ်အမ့ၢ်ဝဲဒၣ် ပိာ်မုၣ်ကရၢ ညၣ်ရၢခံဂၤတဂၤ, အဃိသတးန့ၣ်ဒီး စံးဘျုးကစၢ်ယွၤလီၤ. အိၣ်ဝဲဒၣ်ဒီးယဖိသၢဂၤ, အဃိန့ၣ် စံးဘျုးကစၢ်ယွၤလီၤ. တၢ်ဘျုးဒိၣ်မး. မံၤလၢဂ့ၤကိးဂၤဒဲးနီၤ, အဝဲယၤန့ၣ် ပှၤကိးယမံၤလၢအဲၣ်ကပီၤလီၤ. အဝဲယဟဲတုၤဖဲအံၤန့ၣ် ယထံၣ်ဘၣ် တၢ်အိၣ်ဖှိၣ်ဖဲအံၤန့ၣ် တၢ်အိၣ်ဖှိၣ်မ့ၢ်တၢ်အိၣ်ဖှိၣ်လၢအဘၣ်ဆိၣ်ဂ့ၤလီၤ. ဘၣ်မနုၤအဃိလဲၣ် ယဘၣ်တဲယၤန့ၣ် ပဟးအိၣ်သကိးတၢ်အိၣ်ဖှိၣ်န့ၣ် ပတထံၣ်ဘၣ်ပကမံတံာ်အါယါအံၤဘၣ်. အဝဲန့ၣ်တမံၤတ့ၢ်အါကတၢၢ်လီၤ. ယဆိကမိၣ်တၢ်အိၣ်ဖှိၣ်လၢအဖျဲးဒ်ပှၤမိၣ်သးဟဲအါကန့ၣ် အသ့ၣ်ညါမးနီၤ, သုတၢ်အိၣ်ဖှိၣ်န့ၣ်ဖျဲးဒိၣ်မးနီၤ. အဃိန့ၣ် ကစၢ်ယွၤန့ၣ်ဆိၣ်ဂ့ၤသု ပထံၣ်အီၤဖျိဖျိဖျါဖျါမးနီၤ. အဃိန့ၣ် ဆၢန့ၢ်သုပဝဲ ကမံးတံာ်သ့ၣ်တဖၣ်အါအါဂီၢ်ဂီၢ်လၢဟဲအိၣ်သကိးသုတဘျီညါအံၤ, အဝဲယၤန့ၣ်နီၤ မ့မ့ၢ်လၢကဝီၤတၢ်ဖံးတၢ်မၤန့ၣ်နီၤ မ့ၢ်ဝဲဒၣ်ကဝီၤတၢ်သးခုကစီၣ် ပှၤပလီၢ်ဆ့ၣ်နီၤတဂၤလီၤ. ဒီးမ့မ့ၢ်လၢတၢ်အိၣ်ဖှိၣ်န့ၣ်နီၤ မ့ၢ်ဘၣ်ဃးလၢခးတၢ်န့ၣ် ယကဲဝဲဒၣ်ခးတၢ်ခိၣ်ခံဂၤတဂၤလီၤ. ဒီးယသိၣ်လိစ့ၢ်ကီးဝဲဒၣ်သးစၢ်တီၤလၢ Sunday School န့ၣ်, ဒီးမ့မ့ၢ်လၢတၢ်အိၣ်ဖှိၣ်ဖိန့ၣ်နီၤ ကဲဝဲဒၣ်တၢ်အိၣ်ဖှိၣ်နဲၣ်ရွဲၣ်သဃဲးမးနီၤ, တၢ်အိၣ်ဖှိၣ်နဲၣ်ရွဲၣ်သဃဲးန့ၣ်လီၤ. ဒီးအိၣ်စ့ၢ်ကီးဒီးဟံၣ်ဒူၣ်ဃီဒူၣ် ဟံၣ်ဖိဃီဖိနီၤ, ယအိၣ်ဒီးဖိမုၣ်သၢဂၤ, ဒီးယဖိခွါတဂၤ လၢကစၢ်ယွၤအဘျုးအဖှိၣ်အဃိဒီး ပမၤဘၣ်ဒံးကစၢ်ယွၤအတၢ်ဖံးတၢ်မၤအဃိဒီး ပစံးကစၢ်တၢ်ဘျုးဒိၣ်မးန့ၣ်လီၤ. တၢ်ဆိဒီးတၢ်ခုစံးဘျုးက့ၤကစၢ်ယွၤဘျုးဒိၣ်မးလီၤ. မ့ၢ်ဒ်လဲၣ်, မ့မ့ၢ်လၢယၤဒ်အဝဲ တဲလဲၣ်လဲၣ် အါတက့ၢ်ပှၤတသ့ၣ်ညါယၤဘၣ်နီၤ. ဘၣ်မနုၤအဃိလဲၣ် ပတဲလၢအဝဲ ပတၢ်ခုကစီၣ်ဝဲပကမံးတံာ်န့ၣ် တသ့ၣ်ညါယၤကဲဆိဘၣ်. ဘၣ်မနုၤအဃိလဲၣ်နီၤ, အဝဲယဟဲတုၤန့ၣ်သီလီၤနီၤ, ယလၢအဝဲယကီၢ်ပူၤန့ၣ် ယဟဲတုၤန့ၣ် အဝဲတၢ်ကွဲးထီၣ်ခံဆၢဆၢညါအံၤနီၤ. အဃိန့ၣ် ပစံးဘျုးက့ၤနီၤ ပဒီပုၢ်ဝဲၢ်နီၤ မိၢ်ပၢ်သရၣ်သမါသ့ၣ်တဖၣ်နီၤ, ပထံၣ်ဒ်သိးပသရၣ်တဲလီၤနီၤ, ပဟါအဝဲတၢ်အိၣ်ဖှိၣ်ပှၤတဖိတဖၣ်တဖၣ်သ့ၣ်တဖၣ်န့ၣ် ပတထံၣ်တၢ်အံၤဘၣ်. အဃိန့ၣ် တနံၤညါအံၤ ပထံၣ်က့ၤပဒီပုၢ်ဝဲၢ်မိၢ်ပၢ်သရၣ်မဲာ်န့ၣ် နံၤကမှံဘၣ်အဃိန့ၣ် ဖျါလဲၣ်လီၤကွံဘၣ်အဃိန့ၣ် သ့ၣ်ညါလၢကစၢ်ယွၤတၢ်ဆိၣ်ဂ့ၤသးန့ၣ် ဘၣ်န့ၣ် အဝဲ ပဝဲယွၤပှၤကလုာ်အဒိၣ်အါန့ၣ်လီၤ. အဃိန့ၣ် ပကစံးလၢအဝဲမံၤတမံၤန့ၣ် ပကျီထံကပီၤ အဝဲဟဲလၢခၢၣ်စးန့ၣ် စံယိၤတၢ်အိၣ်ဖှိၣ်, အဝဲဒ်သိးပသရၣ်တဲလီၤ တနံၤညါန့ၣ် စံယိၤန့ၣ် အဝဲမၤတၢ်စံးဘျုးစံးဖှိၣ် ပှဲၤဒီးနၤယဲၢ်နံၣ်, မ့ၢ်သရၣ်တဲယၤလၢအဝဲ တၢ်သးခုကစီၣ်ဝဲၤကျိၤန့ၣ် အဝဲမၢကိးနၤနီၤ, မၢကိးနၤဖဲလီၤတဘျီလၢ်လၢ်န့ၣ် မ့မ့ၢ်ချ့န့ၣ်လဲၣ်, ဘၣ်မနုၤအဃိလဲၣ်နီၤ, အဝဲကဟဲတုၤအမဲရကၤန့ၣ် မ့ၢ်တၢ်လၢအသီလီၤ, ဒီးအဝဲ တမ့ၢ်လၢပဟးဘၣ်နီၤ, အါကဲဆိဘၣ်အဃိန့ၣ် ပတၢ်အိၣ်ဖှိၣ်သရၣ်န့ၣ် ဟဲဒၣ်ခဲလၢာ်ယၤအဃိန့ၣ် စံးဘျုးစံးဖှိၣ်လီၤ. ဒီးမ့မ့ၢ်လၢစံယိၤတၢ်အိၣ်ဖှိၣ်ပူၤန့ၣ် အဝဲဒ်သိးဒီးတၢ်သးခုကစီၣ်ဝဲၤကျိၤနီၤ, အဝဲတၢ်သးခုကစီၣ်ဝဲၤကျိၤတကပၤ, ဒီးစ့ၢ်ကီးလၢအဝဲတၢ်အိၣ်ဖှိၣ်နီၤ လၢတၢ်အိၣ်ဖှိၣ်သးပှၢ်, နမ့ၢ်ကွၢ်လၢယနီၢ်က့ၤသးန့ၣ်လၢယကစၢ်ဒုး ဖျါဘီလီၤနီၤ, လၢကဲအဝဲလၢတၢ်အိၣ်ဖှိၣ်ပူၤန့ၣ် ပှၤကွၢ်လၢသးပှၢ်တဂၤစ့ၢ်ကီးလီၤ. အဃိန့ၣ်အဝဲ ဒ်အဝဲပမူဒါန့ၣ်လၢတၢ်အိၣ်ဖှိၣ်စံယိၤန့ၣ် လၢပမၤသကိးတၢ်န့ၣ် ဒ်ယွၤမၤနီၤ, အဃိန့ၣ်တၢ်ဘျုးလီၤ. ဒီးယဲစ့ၢ်ကီးယအိၣ်ဒီးဟံၣ်ဖိဃီဖိလီၤ, အဝဲဖိဒိၣ်လွံၢ်ဂၤ, တၢ်ဘျုး လၢကဝီၤတၢ်ဖံးတၢ်မၤန့ၣ် လၢတၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, လၢကဝီၤတၢ်ဖံးတၢ်မၤမ့ၢ်ဂ့ၤန့ၣ် တၢ်မၤဘူၣ်မၤတီၢ်န့ၣ် ဟဲဒၣ်လၢတၢ်အိၣ်ဖှိၣ်လီၤ. တၢ်အိၣ်ဖှိၣ်ဟ့ၣ်ထီၣ်တၢ်ဘျုးတၢ်ဖှိၣ်ဒီး ခဲလၢာ်ခဲဆ့ဒီး ပဘၣ်ဝံၤအီၤတနံၣ်ဘၣ်တနံၣ်, အဃိဒီးပစံးဘျုးက့ၤကစၢ်ယွၤလၢကစၢ်ယွၤဆိၣ်ဂ့ၤသု, ဒီးဟ့ၣ်ဂံၢ်ဘါသုဒီး ပဆၢဂ့ၤဆၢဝါသု, ဒီးယဲဒ်ယမံၤန့ၣ်ဒ်တလိၣ်လၢယဆိကမိၣ်ပှၤတဲအါဘၣ်, ယဲယမံၤန့ၣ်ညီလီၤ. နကွဲးလီၤတၢတဖျၢၣ်ဃိးတဖျၢၣ်ခံဖျၢၣ်န့ၣ် ကဲထီၣ်သုဖါတံၢ်အမံၤလီၤ, ကဲထီၣ်သုပုၢ်မံၤလီၤ, တၢဃိးခံမး, ဝါအံၤထူ, မ့မ့ၢ်လၢယအိၣ်လၢဒဲကဝီၤန့ၣ်ဒီး ယမံၤန့ၣ် ပှၤဆိၣ်ယၤတဘျုးဂၤ, အဝဲထိတဆဲ ထိဆဲတပီၤလီၤ, ထိတဆဲဒီး လဲၤထိဆဲတမ့ၢ်ပှၤထိဆဲအဂီၢ်ဒီး နယဆိကမိၣ်ဖဲဒီးပှၤထိဆဲလီၤဝဲဒီး ဘၣ်ဒ်လဲၣ်န့ၣ် တမ့ၢ်တၢ်လၢပအဲၣ်ဒိးပာ်ဖျါထီၣ်ယၤန့ၣ် ဒီး မ့မ့ၢ်လၢကဝီၤန့ၣ် ယတဲဝံၤလံဒီး တၢ်မူဒါတခါန့ၣ် လၢကဝီၤပှၤပၢၤစ့ ခံဂၤတဂၤ, မ့မ့ၢ်လၢကဝီၤတၢ်သးခုကစီၣ်ဝဲပှၤစဲးစ့, မ့မ့ၢ်လၢတၢ်အိၣ်ဖှိၣ်ပူၤလၢယမူဒါအိၣ် ခါခံခါ တၢ်အိၣ်ဖှိၣ်သးပှၢ်ဒီး ယဟံးမူဒါက့ၤ, လၢတၢ်အိၣ်ဖှိၣ် တၢ်သးခုကစီၣ်ဝဲၤကျိၤဒီး ယမ့ၢ်ပှၤပၢၤစ့က့ၤ, တၢ်အိၣ်ဖှိၣ်တၢ်သးခုကစီၣ်ဝဲတဲန့ၢ်ပှၤ, တနံၤညါအံၤ ပကဆၢတၢ်မၤဘူၣ်လၢ တၢ်သးခုကစီၣ်လၢပဝီၤတၢ်သးခုကစီၣ်ဝဲၤကျိၤအဂီၢ်လီၤ. အဝဲသ့ၣ်အဂံၢ်စၢ်ဘါစၢ်လၢမၤဟးတချုးဘၣ် မၤတချုးဘၣ်, ဒီးသုကပာ်ဖှိၣ်ဒီးသုကတၢၢ်ဖှိၣ်ဒီးသုကဆှၢထီၣ်က့ၤလၢ အဝဲ တၢ်သးခုကစီၣ်ဝဲၤကျိၤလၢ ပတဲကဝီၤ အဝဲန့ၣ်မ့ၢ်စ့ၢ်ကီးပဒုးသ့ၣ်ညါ, တမ့ၢ်လၢပဟဲဃ့တၢ်မၤဘူၣ်ဘၣ်, လၢသုကမၤသကိး ဘၣ်မနုၤလဲၣ်န့ၣ် ပကဝီၤန့ၣ် တၢ်ဟူးတၢ်ဂဲၤ အအိၣ်အါမးနၤ ပကွၢ်ကဒါက့ၤလၢပိာ်မုၣ်ဝဲၤကျိၤမ့ၢ်ဂ့ၤ ဟူးဂဲၤက့ၤလၢကဝီၤန့ၣ်လၢ တၢ်သးခုကစီၣ်မ့မ့ၢ်လၢ သရၣ်သမါဝဲၤကျိၤလၢ သးစၢ်ဝဲၤကျိၤ ဒီးခဲန့ၣ်အါထီၣ်ဒီးလံာ်လဲၢ်တၢ်ဆဲးတၢ်လၤဝဲၤကျိၤ အတၢ်ဟူးတၢ်ဂဲၤအိၣ်အါမး, မ့မ့ၢ်ပဝဲဒၣ်တၢ်သးခုကစီၣ်ဝဲၤကျိၤလၢပကွၢ်ကဒါက့ၤ ထဲပှၤဟူးဂဲၤဝဲန့ၣ် ပှၤလီၤနာ်က့ဒီး သုမ့ၢ်ဟူးဂဲၤစၢၤပှၤထဲတနံၣ်တဘျီ တၢ်အိၣ်ဖှိၣ်သရၣ်ဒီးတၢ်အိၣ်ဖှိၣ် တၢ်သးခုကစီၣ်ဝဲအကျိၤန့ၣ် တနံၤညါအံၤ ပကထၢဖှိၣ်တၢ်လၢပကဝီၤတၢ်သးခုကစီၣ်ဝဲအကျိၤအဂီၢ်ဒီး ပသးခု, ဒီးပစံးဘျုးဆိသုနီၤ, အဝဲန့ၣ်ပတဟံးနီၣ်ဂ့ၤ, အဝဲစ့ၢ်ကီးတၢ်လၢပဘၣ်သးဒီးပဟ့ၣ်ဂံၢ်ဘါလၢ ကစၢ်ယွၤကဆိၣ်ဂ့ၤက့ၤ တၢ်အိၣ်ဖှိၣ် ဒီးကဆိၣ်ဂ့ၤပဝဲကိးဒ်နီၢ်ဂၤဒဲး,